Hello, အိၣ်ဝဲတဂ့ၤနီၤ ဒီပုၢ်ဝဲၢ်နီၤ, တနံၤညါအံၤ ယအဲၣ်ဒိးတဲပၠးဝဲဒၣ်နီၤ, အဝဲအပာ်ကစ့ၤ ဒ်သိးယဝဲတၢ်လဲၤခီဖျိသ့ၣ်တဖၣ်နီၤ, အဃိဒီးဒ်လၢ ယနီၢ်ဆံးခါ ယနီၢ်ဆံးခါမ့ၢ်အဝဲ ယဝဲတၢ်လဲၤခီဖျိ ဝံၤဘျီဒီး ဒ်သိး ယတၢ်ထံၣ်သ့ၣ်တဖၣ်နီၤ, အဃိဒီးဝဲ တဂီၤညါနီၤ, ယအဲၣ်ဒိးတဲပၠးသးဒ်သိး အဝဲပိာ်မုၣ်လၢခိၣ်ချၢ အဆၢကတီၢ် ဒ်သိးမ့ၢ်ဧါ ဒ်သိးဝဲပှၤဟီၣ်ခိၣ်ဖိဝဲအတၢ်ထံၣ်သ့ၣ်တဖၣ်နီၤ, အဃိ မ့ၢ်ဧါ အဝဲ နမ့ၢ်ဖှီၣ် ပှၤ တကျ့ၣ်ဘိနၤဘၣ်နီၤ, အဃိ နမ့ၢ်ဖှီၣ် အဝဲအပာ်ကစ့ၤဒီး ဒ်သိးလၢဝဲပှၤဒိၣ်သ့ၣ်တဖၣ် အမ့ၢ်သးကညီၤနၤ ပာ်ကစ့ၤ, နမ့ၢ်လဲၤဃ့အီၣ်တၢ်တမံၤမံၤ အမ့ၢ်သးကညီၤနၤန့ၣ် အဟ့ၣ်အီၣ်နၤလီၤ, ပာ်ကစ့ၤ, အမ့ၢ်ဝဲတသးကညီၤနၤန့ၣ် နလဲၤဃ့အီၣ်တၢ်နၤသ့ၣ် အဝဲတဒွးနၤဘၣ်နီၤ, အဃိဒီးမ့ၢ် အဝဲန့ၣ်မ့ၢ်အဝဲ ယဝဲတၢ်လဲၤခီဖျိမးနီၤ, အဃိဒီးမ့ၢ် အဝဲအပာ်ကစ့ၤ, နလဲၤဃ့အီၣ် နလဲၤဃ့အီၣ်ဝဲ နလဲၤဃ့အီၣ်ဝဲအတၢ်န့ၣ် တမ့ၢ်လၢ free free ဘၣ်နီၤ, တမ့ၢ်လၢဝဲ အဝဲဟ့ၣ်နၤ free တမ့ၢ်ဘၣ်, နလဲၤဃ့အီၣ် နလဲၤဃ့အီၣ်အတၢ်န့ၣ် နဘၣ်လဲၤမၤလီၤတိၢ်အံၤနီၤ, န့ၣ် နထံၣ်ဧါန့ၣ်, အဝဲပှၤတၢ်အိၣ်နီၤ, အဃိဒီးမ့ၢ် တဒွးနၤ free ဘၣ်နီၤ, အဃိဒီး မ့ၢ်ဝဲန့ၣ်ဝဲ ယဝဲတၢ်လဲၤခီဖျိဘၣ်နီၤ, တၢ်ခီဖျိဘၣ်လၢယနီၢ်ဆံးခါ ယမိၢ်အလုၢ်အီၣ်ဘၣ်ယၤနီၤ, အဃိဒီး ယမိၢ်န့ၣ် အလုၢ်အီၣ်ယၤလၢ အလုၢ်အီၣ်ယၤဒ်လၢဝဲတနံၤဂီၢ်တနံၤဂီၢ်လီၤနီၤ, အဃိဒီးမ့ၢ်နီၤ, အဝဲ နာ်က့န့ၣ် ယဝဲ တသးပ့ၤနီၣ်ယမိၢ်အဘျုးဘၣ်နီၤ, အဃိဒီးမ့ၢ်နီၤ, အဝဲ တုၤလီၤလၢဝဲ ယနီၢ်ဒိၣ်လီၤနီၤ, အဃိ အဝဲတဘျီ အဝဲတၢ်မုၣ်ပှၢ်တဂၤနီၤ, ယဝဲတကိးမံၤကိးသၣ်ဘၣ်နီၤ, အဃိ အဝဲန့ၣ် အဆါတၢ်နီၤ, အဆါတၢ်ဒ်မ့ၢ်အဝဲ တမ့ၢ်လၢအါယွၤနီၤ, အဝဲ ကလီၤလၢစ့ယိၤ ပာ်ကစ့ၤမ့ၢ်အဝဲတကလးဘျဲၣ်ဘျဲၣ်, တကလးဘျဲၣ်ဘျဲၣ် ခါခါန့ၣ် အမၤသးစ့မၤသးခါန့ၣ် စ့မၤသးခါန့ၣ် အတၢ်ဖိသ့ၣ်အိၣ် ဆါတၢ်န့ၣ် အဝဲဒၣ်ဝဲလီၤတဲာ်ဝဲ အဝဲ ဒ်အဝဲ ပတၢ်တအိၣ်မး, အဃိဒီးမ့ၢ်အဝဲ ယလဲၤဃ့လိဆိတၢ်မး, အဝဲ ယလဲၤဃ့လိဆိတၢ်, ယလဲၤဃ့လိဆိတၢ် အဝဲ တမ့ၢ်လၢအါဘၣ်, အဝဲအပာ်ကစ့ၤမ့ၢ်အဝဲဖဲ 10 ဝ့ၤ 20 ဝ့ၤယဲလီၤနီၤ, အဃိဒီး အဝဲတဟ့ၣ်ယၤဘၣ်နီၤ, န့ၣ် အဝဲထံၣ်ဒၣ်ဒီးလၢ ယတၢ်ဒိၣ်တၢ်ယၢၤနီၤ, အဝဲတဟ့ၣ်ယၤဘၣ်, အဝဲတဟ့ၣ်ယၤလီၤဝံၤလီၤ, ယဟးက့ၤလံလီၤဝံၤလီၤ, ယဆိကမိၣ်သး, ဆိကမိၣ်သးအီဝဲ အဝဲ ပှၤတၢ်အိၣ်ထီၣ်, ပှၤတၢ်အိၣ်ထီၣ်မ့ၢ်အဝဲတက့ၢ်တမှဲၤ, အဝဲပှၤပာ်သးယါမုာ်မ့ၢ်အဝဲ, အဝဲ ပာ်သးဒ်သိးမ့ၢ်အဝဲတအဲၣ်ဝဲညီလၢဃၢၤမး ယန့ၣ်, အဃိဒီးမ့ၢ် အဝဲတုၤလၢမ့ၢ်ဒ်သိး ယလဲၤဂ့ၤတၢ်လီၤ, အဝဲတယံာ်တမီၢ်အဝဲ ယလဲၤဂ့ၤတၢ်, ယလဲၤမၤတၢ်မၤလီၤ, ယလဲၤမၤတၢ်မၤမ့ၢ်အဝဲ အဝဲတဘျုးလါညါနီၤ, လီၤဝဲ ယဟးက့ၤလၢလီၤ, ယဟးက့ၤဒီးလၢဝဲအစဲးန့ၣ် ယဟးက့ၤလၢအစဲး ယတဲအီၤ တဲအီၤမုၢ် ဒိးလိတၢ်နီၢ်ဝဲ 20 ပှဲၤ 30 ပှဲၤမး, တဲဝဲဒၣ် ဖိဒိၣ်ဝဲပ့ၢ်ဘၣ်တဲဝဲ, ဒိးလိတၢ်ဝဲ ယဖၠးခိၣ်နူာ်နီၤ, ယဆီခိၣ်နူာ်မး, ဆီခိၣ်နူာ်မ့ၢ်ဝဲ တၢ်မုၣ်ပှၢ်တဂၤမ့ၢ်ဝဲ အဝဲ တၢ်သူၣ်က့ၣ်သးလီၤတအိၣ်ယၤမ့ၢ်ဝဲ တၢ်အဲၣ်ပှၤလၢဃၢၤအီၤ, ဆီတဲမုၢ်ဂၤတဲ နသ့ၣ်ညါဒ်လဲၣ်နမ့ၢ်ဝဲ ပဟံၣ်အိၣ်ဘိလီၤသးလီၤတဲအီၤမ့ၢ်, နသ့ၣ် အံၤမုၢ်ဂၤ ယဝဲကဟ့ၣ်နီၤလီၤ တဲဝဲတလိၣ်ဘၣ်, လီၤယ ဃ့ဃ့ ဃ့ဝံၤလီၤ အဘိသးဟ့ၣ်ဝဲယကဲး, ဝံၤလီၤတဟ့ၣ်ယကဲး, ယကဲးတဲမုၢ်ဂၤ တဲဝဲတဘၣ်နီတမံၤတဲ, ဝံၤလီၤဝဲ ယသးဒိၣ်ကၠီ ယသးဒိၣ်ကၠီတဲမုၢ်ဂၤ, တဲအဝဲ နစဲးဝဲတဖျၢၣ်အံၤဒီးအဝဲ တၢ်အီခဲလၢာ်အံၤဒီးအဝဲကလီၤလၢ ယစးလဲၣ်ဒီး တဲပျးဒ်အံၤ တဲ အိၣ်ဝဲလီၤတဲဝဲဒၣ် ဒ်သိးဝဲ အဝဲဆိကမိၣ်ဆံးအါလီၤနီၤ, တဲဝဲဒၣ် အတဲဒၣ် အတဲဒၣ်ဝဲ နပှ့ၤကန့ၢ်ဧါတဲ, ယတဲအီၤမုၢ်ဂၤ ယတဲအီၤမုၢ်ဂၤ, ယတဲအီၤမုၢ်ဂၤ တလိၣ်တဲဘၣ်, ယတဲစးလၢအီၤ ယတဲ တၢ်ဝဲပလဲၤကဒါသ့ၣ်နီၤ တဲဝဲ ပကၠိယမၤမ့ၢ်နီၤ, ယကွံာ်အီၤန့ၣ်က့လၢ အဝဲအမဲာ်ညါကအိၣ် မ့ၢ်ဝဲ ယမၤဃုမးနီၤ, ယကွံာ်အီၤန့ၣ်က့ဖးအံၤဒီး မုၢ်ဂၤအံၤတဲအီၤ, တဲအဝဲနၤအံၤ တဲအဝဲတၢ်ပာ်သူၣ်ပာ်သးအံၤလီၤ တဲ တၢ်ပာ်သူၣ်ပာ်သးအံၤ တဲအဝဲနၤအံၤ တဲအဝဲ အဝဲနဝဲတအဲၣ်ဝဲညီဃၢၤဘၣ်အံၤဒီး တဲ ဝံၤလီၤဝဲ အလၢာ်လၢခံလီၤဝဲ ယလဲၤဃ့လိတၢ် ယလဲၤမနုၤမး အိၣ်ဝံၤလီၤဝဲ ဝဲတဲ အတဲအီၤမုာ်မးနီၤ, န့ၣ်မ့ၢ်ဧါ, ပှၤတၢ်အိၣ်ထီၣ်ဖိဝဲတစဲးဖိနီၤ ဝဲမ့ၢ်ဝဲ ကွၢ်တလီၤဝဲဒၣ်ဒ်သိးဝဲ ပှၤတၢ်တအိၣ်ဘၣ် မ့ၢ်ဧါ နာ်က့န့ၣ်မ့ၢ်ဝဲ ပဘၣ်အဲၣ်ပှၤလၢဃၢၤနီၤ, အဃိဒီးအဝဲခံမံၤတမံၤဝဲ ယဝဲတဲဘၣ်သး နမံၤမ့ၢ်ဒိၣ် နမံၤမ့ၢ်ဟူ သးဖျါနီၤ အဃိဒီး ပှၤဃၣ်ဃၢၤ အကဲးနီၤလီၤ, အပာ်လီၤဒိဒ်သိးလၢ မုၣ်ကနီၤလၢ ပှၤဖျဲးမ့ၢ် ပှၤဖျဲးမ့ၢ်ဝဲတန့ၢ်ဘၣ်, နမံၤမ့ၢ်ဒိၣ် အပာ်ကယံာ်လီၤတဲ နမ့ၢ်သ့လံာ်သ့လဲၢ် နထီၣ်ကမ့ၢ်ဖျိဝဲ ခးလံာ်ခီကျီနီၤ လူၤလၢယဖျၢၣ်နီၤ, အဃိ အဝဲနမ့ၢ်ကဲဘၣ်ဝဲ နမ့ၢ်ကဲဘၣ်ဝဲ doctor ဧါ မ့ၢ်ဝဲ အစိကၠီဧါ မ့ၢ်ဝဲသရၣ် မ့ၢ်မံၤန့ၣ်နီၤ, အဃိဒီးမ့ၢ်ဝဲ ပှၤကွၢ်ဝဲနမဲာ်သၣ်လီၤနီၤ, နမ့ၢ်ဝဲတကျၢၤနီတမံၤနီၤ, မ့ၢ်ဧါ, ပှၤဟီၣ်ခိၣ်ဖိမ့ၢ်ဧါ, တၢ်ထံၣ် တကွၢ်နမဲာ်သၣ်ဘၣ်နီၤ, တကျ့ၣ်ဘိးနၤဘၣ်, တမၤဃုာ်နၤဘၣ်နီၤ, တမ့ၢ်သိးလၢမ့ၢ်အဝဲ ပတဲဆါညါတမ့ၢ်ဘၣ်နီၤ, အဝဲန့ၣ် ယဝဲ တၢ်လဲၤခီဖျိဘၣ်နီၤ, အဃိဒီး တနံၤညါအံၤ ယတဲပျးလီၤယၤလီၤနီၤ, အဃိဒီး မ်ယွၤဆိၣ်ဂ့ၤဘၣ် ယပှၤကလုာ်ပှၤကညီ, အဃိဒီး ပတၢ်မ့ၢ်အိၣ်ဂ့ၤ ပမ့ၢ်ဖှီၣ်ဂ့ၤမ့ၢ်ဝဲ, အဃိဒီးမ့ၢ်ဝဲ ပတဘၣ်ပာ်သးဒီးလၢ ပှၤဖှီၣ်ယာ်ဖိဒ်သိးလၢအဝဲ ပှၤတအိၣ်အမဲာ်ညါကန့ၣ်ဘၣ်နီၤ. အဃိဒီး ပဘၣ်ဝၤလၢဃၢၤနီၤ. အဃိဒီး ပတၢ်မ့ၢ်အိၣ်နီၤ အဝဲတကဲးတမှဲၤဒီးမ့ၢ်အဝဲ ပှၤဂၤလၢအနာ်နၤသ့ၣ်တဖၣ်န့ၣ်မ့ၢ်ဧါ အဝဲပဘၣ်ကွၢ်တလီၤရ့နီၤ. အဃိဒီးမ့ၢ် အဝဲပဘၣ်မၤစၢၤလီၤ. အဃိဒီးမ့ၢ် အဝဲန့ၣ်မ့ၢ်ဝဲဒၣ် အဝဲကစၢ်ခရံာ် အဝဲကလုၢ်ကထါနီၤ အဝဲတဲပၠးဒၣ်လီၤ. အဃိ okay, bye bye.